ဂီၤနံၤဟါနၤလၢအဂ့ၤ သမူသကိးသ့ၣ် အိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဂၤဒဲးတက့ၢ်. အဝဲ ပတဲတၢ်ဒီးပဆ့ၣ်နီၤလၢခိၣ်ခိၣ်ဒီး ပှၤတနီၤယံာ်လၢပမံနီၤအယံာ်ဆ့ၣ်နီၤလီၤ. အဝဲ တၢ်ဂ့ၢ်တၢ်ကျိၤဒုး လီၤတိၢ်လီၤဆီဒုးတအိၣ်ဘၣ် အိၣ်ဒၣ်ဝဲတခါခံခါ ယအဲၣ်ဒိး update က့ၤဝဲဒၣ် သုးက့သၢတၢ်ကစီၣ်တခါ ဒီးအဝဲန့ၣ် ဆူမဲာ်ညါတခါန့ၣ် အဝဲယအဲၣ်ဒိး တဲဖျါထီၣ်ဝဲဒၣ်ဘၣ်ဃးလၢ တၢ်ကစီၣ်လၢအဝဲယဟံးန့ၢ်လၢကရံၣ်နံၣ်အ page အပူၤတခါ ဒီးအဂၤတခါန့ၣ် အဝဲန့ၣ်မ့ၢ်ဝဲဒၣ်ယဟံးန့ၢ်လၢ ခေတ်သစ် Media ပူၤမ့ၢ်နီၤ, ခေတ်သစ် Media ပူၤန့ၣ်လီၤ. ဒီးဘၣ်မနုၤလဲၣ်န့ၣ် သုးက့သၢတၢ်ဒုးအကစီၣ်ဒုး ယတဲဖျါထီၣ်န့ၣ် တဘျုးဘျီတဘျုးသီလံ. နတၢ်ဒုးန့ၣ် မ့ၢ်တၢ်နီၢ်နီၢ်ဒီးတၢ်မၤသးဒီးတၢ်ကဲထီၣ်သးန့ၣ် အဝဲန့ၣ်ကဲထီၣ်ဝဲဒၣ် ဖးဒိၣ်ညါမ့ၢ်နီၤ. သုးက့သၢတၢ်ဒုးန့ၣ် အိၣ်ဝဲဒၣ်ခံသီသၢသီလံဒီး ကဘီယူၤန့ၣ် ခးဆဲးတဲဒၣ်န့ၣ် ခံသီသၢသီ, ခီဖျိလၢပှၤသ့ၣ်တဖၣ်န့ၣ် ပှၤပ့းဃာ်အီၤ ဒီးဟးထီၣ်ဝဲတန့ၢ်လၢၤဘၣ်. ဒီးခဲအံၤန့ၣ် တၢ်စံၣ်ပြံစံၣ်ပြဲအံၤ လီၤဂာ်လၢထွံၣ်ဖိထိဖိ အိၣ်ဂ့ၤလၢန့ၣ်တဂၤလၢန့ၣ်တဂၤ ဖဲန့ၣ်လီၤ. ဒီးတၢ်လၢအဂၤတခါအံၤန့ၣ် ဒီးပပှၤနာ်က့ဒီး ပပှၤတမ့ၢ်ဘၣ် ပပှၤကလုာ် လၢသုးက့သၢ သိၣ်ဒူသိၣ်မှံ လၢအအဲၣ်အပှၤကလုာ်သ့ၣ်တဖၣ်န့ၣ် အဝဲ အဲၣ်အပှၤကလုာ်သ့ၣ်တဖၣ်န့ၣ် တတ့ၢ်စၢ်လီၤဂံၢ်ဘါဘၣ် ဒီးဆဲးထူၣ်လီၤ. ဒီးတၢ်ဘၣ်ဒိဘၣ်ထံးန့ၣ် အိၣ်တကဲတမှဲအီၤလီၤ. လဲၤကဲက့ၤကဲကန့ၣ် ဒီးပနၢ်ဟူဘၣ်ဒ်န့ၣ်ဒီး ပသးမုာ်အီၤလီၤ. ဒီးလီၤလီၤဆီဆီဒၣ်တၢ်လၢအဝဲဖဲယတဲစခါမးတဖျၢၣ်န့ၣ် အဝဲ ပှၤမၤဝဲဒၣ်န့ၣ် စခါအိၣ်တၢ်လီၢ်ဒီး ပယီၤလၢအိၣ်တၢ်လီၢ်လၢဒိၣ်ဒိၣ်န့ၣ် ပှၤမၤန့ၢ်လၢာ်လံ. ဘၣ်ခဲန့ၣ် တၢ်စံၣ်ပြံစံၣ်ပြဲက့ၤဆူအဝဲန့ၣ် ဆူဆူဘါတၢ်စံၣ်ဒီး တၢ်ကဲအီၤလၢကျီၢ်လၢပနၢ်လၢ ဘဲၣ်လၢထိလၢထွံၣ်လၢာ်လံ ပယီၤန့ၣ် ခီဖျိလၢပှၤပ့းဃာ်န့ၣ် အဃိသတးန့ၣ် အဝဲကဘီယူၤန့ၣ်မၤတၢ် ဒုးတၢ်ဒုးဒုးလီၤ. ဒီးလၢတဂီၤညါအံၤန့ၣ် အဝဲ စံၣ်ဝဲဒီး ပကတဲလၢကျိချံလၢာ်န့ၣ် ပှၤဖီၣ်န့ၢ်အီၤတဂၤ ဒီးပှၤဖီၣ်န့ၢ်အီၤတဂၤ ဒီးအဝဲန့ၣ်န့ၣ် မၤသံအီၤတဆံးဆံးန့ၣ် ပတဲလီၤတံၢ်တသ့စ့ၢ်ကီးဘၣ်. ပှၤထံၣ်အစိတလၢာ်ဒံးဘၣ် ဒီး ပှၤဖီၣ်န့ၢ်အီၤတဂၤ ဒီးပှၤ အဝဲန့ၣ်ဒီး ပကယါတဘၣ်ဘၣ်မး ပတဲလီၤပှၤဖီၣ်န့ၢ်အီၤတဂၤ ဒီးအဝဲန့ၣ်မ့မ့ၢ်လၢတၢ်စုကဝဲၤဟီဒီး ပှၤမၤန့ၢ်တၢ်ဒီဒူၣ်ဒီထၢလီၤမး. တၢ်သ့ၣ်ညါလီၤတံၢ်ဟီဒီး ကျိအမိၢ်ပှၢ်န့ၣ် ဃုခိၣ် ဃုခိၣ်တဂီၤညါအံၤလီၤ. အဝဲန့ၣ်ပှၤပာ်ဖျါဝဲဒၣ်ဒ်န့ၣ် ဒီးအဝဲန့ၣ် ခီဖျိလၢပှၤပ့းဃာ်န့ၣ် အဃိသတးန့ၣ် ကဲအီၤတၢ်ကီတၢ်ခဲလၢအဂီၢ်န့ၣ် အဃိသတးခါကဘီယူၤန့ၣ် တဘျုးနံၣ်လံနီၤလီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လၢကဆ့ၣ်အကီၢ် ယဟံးန့ၢ်လၢကရံၣ်နံၣ်အ page အပူၤန့ၣ် ပယီၤနာ်က့န့ၣ် လၢနဘၣ်န့ၣ်ဘၣ်မနုၤလၢဘၣ်ထိဝဲဒၣ်သုးကျိၤလဲၣ်န့ၣ် ခီဖျိလၢကဆ့ၣ်ဒီးအဝဲန့ၣ်န့ၣ် TNLA သ့ၣ်တဖၣ်ပ့းဃာ်အီၤလၢတၢ်ဘၢၣ်စၢၤ အဃိသတးန့ၣ် လဲၤဝဲတသ့က့ၤဝဲတသ့ အဃိသတးဒီးအဝဲတၢ်ပ့းဃာ်အဃိသတးန့ၣ် ကဲအီၤတၢ်ကီတၢ်ခဲလၢအဂီၢ်အဃိသတးဒီးအဝဲ ကဘၣ်ဂုာ်ကျဲးစၢးဝဲဒၣ် ထိသုးကျိၤဘၣ်ဆၣ်န့ၣ် တဘျုးသီလံထိဝဲတဖျိဘၣ် ဒီးအဝဲန့ၣ်တကးဒံးဘၣ်န့ၣ် အဝဲ တကးဒံးဘၣ်န့ၣ် အဝဲပကတဲလၢ အတၢ်ဘၣ်ဒိဘၣ်ထံးန့ၣ်ဒီဒူၣ်မး ဖဲမဟါန့ၣ် အဝဲ ကဆ့ၣ်နုာ်လီၤခးအီၤဒၣ်တၢ်မၤနၢၤတၢ်စုကဝဲၤဒီဒူၣ် ဒီးတနံၤညါန့ၣ်န့ၣ် ထီၣ်ဒံးမး အ့ၣ်ယၣ်ဝတံၣ် ပာ်တၢ်ကစီၣ်သနံဖးဒိၣ်ပာ်ဖျါထီၣ်ဝဲဒၣ်လၢ ကလဲၤဂုာ်လိာ်က့ၤအသးန့ၣ်လီၤ. ဒီးတၢ်ဂ့ၢ်သ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢ အဝဲဒၣ် မ့ၢ်ဝဲဒၣ်တၢ်တခါလၢအဝဲန့ၣ် အမ့ၢ်ဝဲဒၣ်တၢ်တခါလၢအဝဲန့ၣ် တၢ်ကစီၣ်တခါလၢ အသပိာ်သးဝးမး ပမ့ၢ်တဲတၢ်ကတိၤလၢလၢာ်န့ၣ် ဒီးပှၤပ့းဃာ်နၤန့ၣ်ဒုး နကဘၣ်လိၤလိၤသးသၢ နတလိၤဒုး ကကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်လၢအဂီၢ် အဃိသတးန့ၣ်ဒီး အဝဲဘၣ်လိၤလိၤဃိလိာ်အသး အဃိသတးန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ်ဒိၣ်မး လၢတၢ်ဂ့ၢ်ဝဲန့ၣ်န့ၣ်လီၤ. ဒီးဆူညါတခါ အဝဲယဟံးန့ၢ်လၢ ခေတ်သစ် Media ပူၤမး အဝဲန့ၣ် ဘိၣ်ယဲၢ်ခး ဒီးဘိၣ်ယဲၢ်ခးတဂၤဒီး ပှၤကညီ PDF တဂၤန့ၣ် ပှၤထံဆးညါ ဒုးတၢ်ညါတနံၣ်ခံနံၣ်လံ ဒုးတၢ်ခံနံၣ်ဘျဲၣ်လံ ဒီး ဖဲမဟါတနံၤန့ၣ် တၢ်တဲဝဲဒၣ်လၢအဝဲခးသံလီၤက့ၤအသး ခးသံလီၤအသးန့ၣ် မနုၤအဃိလဲၣ်န့ၣ် တၢ်ကီတၢ်ခဲဒုး အဝဲအသကိးပာ်ဖျါထီၣ်မး ပဝဲန့ၣ်န့ၣ် ပကတဲလၢမံၤဟးဂီၤသးဟးဂီၤန့ၣ်တအိၣ်ဘၣ် ဒီးလၢ သုးမုၢ်သံၣ်ဘိအဖီခိၣ်နာ်က့န့ၣ် လၢကမၤသးရၢၢ်ရၢၢ်စၢၤစၢၤန့ၣ်တအိၣ်ဘၣ်. ဒီးဘၣ်မနုၤအဃိလၢခးသံလီၤအသးလဲၣ်န့ၣ် တၢ်ကီတၢ်ခဲ အိၣ်ထီၣ်ဝဲဒၣ်လၢ ပကတဲလၢအဝဲန့ၣ် ခီဖျိလၢ အဝဲဘၣ်ဒုးတၢ် ညါတၢ်ဒုးဆူၣ်အဃိသတးဒီး ဘၣ်ဒုးတနံၤခံနံၤ, ဒီးတုၤလၢဒီနွံ မံဘၣ်တဘျဲအီၣ်ဘၣ်တဘျဲအဃိသတးန့ၣ် တဘျီတခီၣ်န့ၣ် မံဘၣ်တဘျဲအီၣ်ဘၣ်တဘျဲဘျီန့ၣ် သးဖျၢၣ်စၢ်, ဒီးတကးဒံးဘၣ်န့ၣ် အဝဲ အသုးမုၢ်သံၣ်ဘိနာ်က့ ဘၣ်ဒိဘၣ်ထံးအိၣ်က့ၤမး, အဃိသတးန့ၣ် အဝဲခးသံလီၤက့ၤအသး, တမ့ၢ်တၢ်လၢ တလီၤမံသူၣ်မုာ်သးစ့ၢ်ကီးဘၣ်မး, အဝဲန့ၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲယဟံးန့ၢ်အီၤဖဲ အဝဲန့ၣ် ခေတ်သစ် Media ပူၤမး, အဃိသတးန့ၣ် ပှၤမ့ၢ်အဲၣ်ဒိးလဲၤဖီၣ်ဝဲဒၣ်, မ့ၢ်အဲၣ်ဒိးလဲၤဖးဝဲဒၣ်တၢ်ကစီၣ်အလၢပှဲၤန့ၣ်, လဲၤဖးဖဲ ခေတ်သစ် Media ပူၤမ့ၢ်ဂ့ၤ, ဧရာဝတီ တၢ်ကစီၣ်ပူၤမ့ၢ်ဂ့ၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်လၢပှဲၤလီၤ. နာ်က့အိၣ်လၢပယီၤကျိာ်, အဃိသတးယတဲက့ၤလၢပှၤကညီကျိာ်န့ၣ် ကဲတမှဲန့ၣ်လီၤ. တၢ်ဘျုးမ်သုအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်. တၢ်ဘျုးဖးဒိၣ်.